ကဲ ကဲ တဟါညါအံၤ ပက update က့ၤဒီး အဝဲန့ၣ် video ဖိတစဲးနီၤ, ပက update က့ၤဝဲဒၣ်တၢ်ရဲၣ်တၢ်ကျဲၤလံတခါ ကဲဝဲလၢ Monday တုၤလၢ Thursday မုၢ်လွံၢ်နံၤ, ဘၣ်တၢ်တုၤလၢမုၢ်လွံၢ်နံၤ. တဟါညါဒ်ပက update ဒီး video လၢအသီခါဒီး ပာ်လီၤတခါဒ်လီၤ. ကဲ ဖိလံၤကသးဝံၣ်တၢ် ကစၢ်လိက့ၤတၢ်သးဝံၣ်နီၤ, ဆိးသီမး ပဆိးသီ, တဟါတဟါပှၤဆိးသီဘၣ်တၢ် တဟါတဟါပတဲပၠးက့ၤသု, ပ update ဃုာ်တၢ်တစဲးဖိနီၤ, လၢမုၢ် 5 နံၤဟါဒီးဆူမုၢ် 6 နံၤမးန့ၣ် ပကကွၢ်က့ၤလၢအကၠိလၢတၢ်လဲၤပာ်လီၤနီၤ. ကဲ တနံၤညါအံၤဒုး ဟဲဖျိမ့ၢ်ဘၣ် ပှၤတ့ၢ်ပှၤဒဲဟီၣ်ခိၣ်တ့ၢ်ပှဲၤသီလဲၣ်, ဟါက့မိၢ်, ခံသီလံနီၤ, ခံသီလံဘၣ်တတၢၤတၢ်န့ၣ်အတဃာ်လီၤယဲန့ၣ် ယမူဒါန့ၣ် ယဘၣ်မၤဝဲဒၣ်မတၤလဲၣ်ကနၣ်ဝဲ, ယဘၣ်မၤဝဲဒၣ် ယမူဒါန့ၣ် ယကဟံးကဲၤဘူ လဲၤပၢနုာ်ပှဲၤကဲၤဘူ လဲၤတၢၤဝံၤတၢ်တဃာ်, နယမါလၢထီၣ်ခးယၤဂ့ၤမး တဲဝဲတၢ်တၢၤတၢ်ဃာ်န့ၣ်မ့ၢ်တၢ်ဘီၣ်ယံၤဘၣ် တဲဝဲလၢယမါ, ယမါဒ် ပှၤထီၣ်ခးယမါဒီးယမါဂ့ၤဂ့ၤအိၣ်က့ၤ, န့ၣ်ယမါတိၢ်တၢ်အဃိန့ၣ် အဝဲထီၣ်ခးယၤဂ့ၤမး, ယသးခုဂ့ၤမး, လၢယဝဲၢ်နီၢ်ဂၤယဲလဲၣ်, မၤဒ်လဲၣ်တနံၤညါအံၤ ပှဲၤသီလဲၣ်, တသီလွံၢ်သီလံနီၤ တမ့ၢ်တၢ်ညီဘၣ်နီၤ, ပတဲပၢ်သံဂၤလီၤပှီၢ်ဒၢးဒီဖျၢၣ်အံၤတၢ်ခါအံၤ ကဲဒိၣ်, ပှဲၤသီလဲၣ် ဖျိမ့ၢ်ဘၣ်ပာ်တ့ၢ်ဒဲဟီၣ်ခိၣ်အံၤ, လၢလၢၤဘၣ်, တနွံ, ကဲ ယကလဲၤတၢၤလီၤအဝဲတၢ်ဃိတၢ်ဃာ်နီၤလၢအဲၣ်လိာ်မိၢ်လံ မ့ၢ်လဲၣ်, လၢဒိကံၤ, တူၢ်နုာ်ပာ်ကိးကဒီး အိၣ်ခိၣ်, လၢယဘၣ်ဖီတ့ၢ်အီၤတနံၤဂီၢ်တနံၤဂီၢ်မး ပဟဲဘူၣ်ဟဲဘါဟဲဖံးဟဲမၤကိးမုၢ်နံၤဒဲးလီၤ, ကဲလၢအံၤ, ယပၢ်ဒီၣ်လၢဖံးတၢ်ညါ ဒီနံၤဒီနံၤလီၤ, အပကစးထီၣ်လၢဂီၤခီ မဟါတနံၤအီၤ ယတဒိဘၣ်တၢ်မူအမး မဟါနံၤန့ၣ် ဘဲသလ့ၤ ဆၢဟဲဘါယွၤမး ဆၢအိၣ်ဝဲတၢ်ဖံးလွံၢ်လၢာ်, သၢလၢာ်လွံၢ်လၢာ်န့ၣ် ဟဲဘါယွၤတဟါတဖျၢၣ်တဖျၢၣ် ပှၤတူၢ်လိာ်တၢ်အီၣ်တဟါတမံၤဟါမံၤ, ဒီးပုၢ်ဖိဝဲၢ်ဖိတံၤဖိသကိးဖိတမၤအဂ့ၤကတၢၢ်လီၤ, ပှၤဘၣ်စံးဘျုးစံးဖှိၣ်ကိးဂၤဒဲးယဲလီၤ, အဝဲထံအံၤ, ယသရၣ်ဘၣ်ဒိၣ်ထုးတပၢၤ, မၤလဲၤသူၣ်လဲၤသးလၢပှၤထုးတပၢၤဖိ, လၢယပှၤဘါလီၤညၣ်ဖိ, ပှၤဟဲမၤကံၢ်မၤသကိးတဟါညါပှၤကမၤအီၣ်မတၤလဲၣ် တဟါညါအံၤမၤနၤ, ယဒိးန့ၢ်သုတၢ်ဂီၤနီၤ တဲအမ့ၢ်မုာ်နီၤ, ယဒိးန့ၢ်သုဂီၤမး တဲအမ့ၢ်မုာ်မုာ် ဆဲးသးလၢလီၤကွံကဲး မ့ၢ်လၢ ချံနံၤမၤဆၢဆီတၢ်, တနံၤတနံၤန့ၣ်အံၤ, တၢ်ဂၤယၤဝဲမၤချံနံၤကနၤ, မ့ၢ်ယဒိလၢပှဲၤလီၤ, ဖိဒိၣ်ခွါဟဲတုၤ, ပှၤဟဲတုၤပှၤဃုတၢ်မၤဘၣ်မး ပှၤခူၣ်ဒီးတၢ်ပူၤန့ၣ် တၢ်ပှၤလူဝဲထံလူ, ယဟဲလၢမုၢ်ဂီၤလၢယဃုတၢ်မၤတဘၣ်ဒီးယဂၤ, ယခူၣ်အီၤတၢ်ပူၤတၢ်ဘၣ်ပူၤပူၤ, အနံၤအသီလၢပိၢ်လၢ်ဘၣ်နီၤ, ဖီၣ်ဃာ်န့ၢ်ဖါတံၢ်ကၠိ, ဃုတၢ်မၤဘၣ်ခဲ အမၤဖီၣ်ဃာ်န့ၢ်ဖါထံ, ဘိလီၤထံတဝဲဒၣ်, ကွၢ်ပ့ၢ်ဘၣ်ယဲ, မ့ၢ်လၢ ကျဲမိၢ်ဂီၤညါမၤသးကနၤ, ဒိၣ်ဂ့ၤယါနဝၤ, အယဖိဒိၣ်ဟဲတုၤဒီးတဂၤလံ ဟဲဒီးထၢၣ်တမိၢ် ဟဲဝံဒီးထၢၣ်တမိၢ်ဘျီညါ မံအီၣ်ပ့ၤကွီၤဒီး ဒီးအဝဲတၢ်ဂ့ၤလီၤမး ပသၢဝါနဲဝဲ ပဘါယွၤနၤအံၤ, သၢဟါတဟါ, ဟးဘူၣ်တၢ်ဘါ ဟါခီလီၤဝဲဟဲဘါယွၤမး, တဟါညါဒုးပှၤညီစှၤယဲ မဟါခီဒုးကါဖးတုၤလူၤ, ပှၤဟံၣ်လၢတၢ်ဖီခိၣ်န့ၣ်ညါ, တဟါညါအံၤ အိၣ်တအိၣ်တပူၤယဲ, အဝဲသ့ၣ်ဘါယွၤကိးမုၢ်ဟါ လဲၤလဲၤလဲၤ, ဘံၣ်ဘၢဖိဝဲအံၤ, ဘံၣ်ဘၢခိၣ်လၢအံၤ, ယဘံၣ်ဘၢခိၣ်အိၣ်ခိးန့ၢ်ဝဲကျဲ အိၣ်ခိးန့ၢ်ဝဲဘါယွၤ, ဟဲကါဟဲပူညါ ဟဲစှၤန့ၣ်မဟါမုၢ်ဟါလီၤယဲနီၤ, မဟါခီဒုးထီၣ်ဘးတုၤလူၤကျဲလၢန့ၣ်ဘိဒီး, ဟဲလဲၤ မၤလၢတၢ်ဖီခိၣ်န့ၣ်တုၤကၠီဒီးမဟါကဲ, တဟါညါတၢ်အိၣ်ဖှိၣ်လၢလၢဟီနီၤ တၢ်အိၣ်ဖှိၣ်တဖုယဟဲမး, ယဖးဝဲတၢ်အိၣ်ဖှိၣ်တဖုအမံၤ, တဟါန့ၣ် တၢ်အိၣ်ဖှိၣ်ဟဲတဖုတဖုတဖု, ကညီတၢ်အိၣ်ဖှိၣ်လၢအိၣ်လၢ အဝဲ WA Western Australia လၢနီၤ, ယဒ်အိၣ်တဘျုးညါယံၤ, ပဘါယွၤဒ်တၢ်ကိးပူၤ, ပဟဲကွၢ်တၢ်ကျဲ ဘၣ်ကဲဘၣ်သိးလီၤ. ကစၢ်ဒၣ်ဝဲသးခုထၢလီၤ. ကစၢ်လၢပျံၤန့ၣ် ပကစၢ်လၢပျံၤလီၤ. အဃိသတးလၢပဖီ ခံဟါတဟါ ခံဟါတဟါ, ပလဲၤကွၢ်လၢဒၢးပူၤ, ခံဟါတဟါ, လဲၤဒီး, ဟါလၢဂ့ၤ ဟါလၢဂ့ၤ, ကထံၣ်ဒီးကၠီလံ, ကလဲၤဘျၢလံ. အန့ၣ် ကွၢ်ဒိးန့ၢ်သရၣ်, ဟးတအါယၤဘၣ်, မ့ၢ်လၢမ့ၢ်အိၣ်ခိးလၢ သရၣ်မုၣ်စ့ဒ့ဒဲးဘျီဘျီ, ကွၢ်ဖဲန့ၣ် ယဖိသၣ်ခွါဒီး ပှၤလီၤအဝဲဒၣ်, အယပှၤညီအဃိမး လၢနတဘၣ်, ဟးတသးမံဝဲ, ကဒိးန့ၢ်အဝဲဘၣ်, မ့ၢ်ယတွံၢ်မ့ၢ်န့ၣ်ဘၣ်. ပဃ့ယွၤတၢ်ဆိၣ်ဂ့ၤ, ပၢ်သးဘိစီဆှံယွၤကစၢ်, ပစံးဘျုးက့ၤနၤလၢတၢ်ခဲလၢာ်အပူၤလီၤ. ပသ့ၣ်ညါလၢပသးသမူအတၢ်လဲၤကျဲတဂၤလၢပလီၢ်ပကျဲပသနၢၣ်တၢ်ပူၤ, ပလဲၤက့ၤဖံးမၤ အိၣ်ဖျဲၣ်ဒီးတၢ်ကီတၢ်ခဲတၢ်ခိၣ်ဆူကနၣ်အံၤ ကိးက့ၤဂီၤဒဲးအဃိ ပစံးဘျုးက့ၤနၤအဒိၣ်အါ, ပစံးဘျုးက့ၤနၤလၢနဟဲထံၣ်ထီၣ်ကွံာ်ပှၤလၢတၢ်သံလီၤထူလီၤယိာ်အပူၤ, တၢ်ဘျုးမး, တၢ်ဘျုးကစၢ်ယွၤ, တဟါညါအံၤ အဝဲသ့ၣ်တဲလၢကဘၣ်အံးကျဲမး, ယဟဲတုၤဖဲနီၢ်ဟါဘၣ်, ယမၤလၢတၢ်ကျၢကိးမုၢ်ဟါလီၤ, အဝဲ ဒ်လဲၣ်လဲၣ်အံၤ တဟါညါအံၤ ယစံးဘျုးကစၢ်ယွၤ, ဒီးယစံးဘျုးပှၤကိးဂၤဒဲး, ဒီးလၢကကဲထီၣ်သးကဲဃီန့ၣ် ပကအၢၣ်လီၤတူၢ်လိာ်သုဒီး အဝဲ ကစၢ်ယွၤတၢ်ရဲၣ်တၢ်ကျဲၤယါန့ၣ် ပှၤဟီၣ်ခိၣ်ဖိဘၣ်န့ၣ် ပအၢၣ်လီၤတူၢ်လိာ်ကီတက့ၢ်နီၤ, နာ်က့ဒ်လဲၣ်လဲၣ် ပအၢၣ်လီၤမ့ၢ်ကီနာ်က့န့ၣ် ပမၤသ့ဘၣ် ပအၢၣ်လီၤလီၤ, ပဘၣ်လူၤထွဲလီၤ. ဒီးတၢ်လၢအဆိကတၢၢ်လၢယအဲၣ်ဒိး ကဲဝံသးစူၤဝဲဒၣ် တၢ်လၢအကဲထီၣ်သးခဲခဲန့ၣ် မ့ၢ်ဝဲဒၣ် တၢ်တခါန့ၣ် တၢ်အိၣ်ဖှိၣ် သူၣ်က့သးပှၢ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိခဲလၢာ်မးနီၤ. ဒီးတၢ်လၢအကဲထီၣ်သးအံၤ ဟဲကဲထီၣ်သးန့ၣ် တုၤဒၣ်လဲာ်လၢပဝဲ အကဲဝဲဒၣ်လၢ တၢ်အိၣ်ဖှိၣ်ကဘၣ်ပတုာ်ဝဲတၢ်ဖံးတၢ်မၤတနီၣ်လၢ တၢ်အိၣ်ဖှိၣ်တၢ်ဖံးတၢ်မၤ တၢ်ဝဲမ့ၢ်ဝဲဒၣ်တခါလၢအလီၢ်အိၣ်လၢပဘၣ်ဃ့ဝံသးစူၤသုသပှၢ်ကတၢၢ်, ဒီးတၢ်ဂ့ၢ်တခါအီၤဒုး ပတဆိကမိၣ်ဘၣ် ဒီးပတိာ်သူၣ်ပာ်သးစ့ၢ်ကီးဘၣ်နီၤ. ဒီးယတဲဝဲသ့ၣ်တဟါညါဃီဒီး တၢ်ထုကဖၣ်ဂ့ၢ်ကျိၤဒုးတလိၣ်တဲအါလၢၤမးနီၤ, တၢ်ထုကဖၣ်လၢဂ့ၢ်ကျိၤဒုး ဒီးပသ့ၣ်ညါန့ၢ်ကိးဟါဒဲးလံ ဒီးပတဲဒ်န့ၣ် ဘၣ်ဆၣ်တၢ်လၢပအဲၣ်ဒိးတဲဒုး တၢ်ထုကဖၣ်ဂ့ၢ်ဒုးအိၣ်ဝဲဒၣ်လၢ တၢ်ရဲၣ်တၢ်ကျဲၤဒီတနွံညါ ပမုၢ်လၢ်လၢပတၢ်ရဲၣ်တၢ်ကျဲၤန့ၣ် ကဘၣ်လီၢ်ဘၣ်စးဝဲ, ဘၣ်မနုၤဃိလဲၣ် တၢ်ဘျးအသးဒီး အဝဲပတၢ်ဖံးတၢ်မၤအိၣ်အမံၤအါ တၢ်ပီပသ့ၣ်န့ၣ် မၤစၢၤန့ၢ်တက့ၢ်, အံးက့ၤကွၢ်က့ၤ ဆူစၢၤက့ၤန့ၣ်တက့ၢ်. ဒီးဒ်န့ၣ်အသိးဒီးလၢမုၢ်ဃုနံၤ လၢတၢ် လဲၤပာ်လီၤက့ၤဒဲဟီၣ်ကဝီၤတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ဒၣ်ဝဲ ပကဖးဒိကနၣ်သကိးလံာ်စီဆှံကတီၢ် ဖဲတၢကွဲးနီၣ်တၢ် အဆၢဒိၣ် 29 အဆၢဖိ 15, အဂ့ၢ်ဒ်အံၤ, ပမ့ၢ်ပှၤတခီဘီမုၢ်ဖိလၢနမဲာ်ညါ, ဒီးပှၤတမှံၤ ဒ်ပပၢ်ခဲလၢာ်အသိးန့ၣ်လီၤ. ပမုၢ်နံၤတဖၣ်လၢဟီၣ်ခိၣ်ချၢအံၤ မၤသးဒ်တၢ်ကဒုအသိး, ဒီးတၢ်မုၢ်လၢ်တၢ်တအိၣ်ဘၣ်. မၤဝဲလၢသူၣ်လၢသးနီၤ, ဒီးလၢအပူၤကွံာ်ပူၤကွံာ်န့ၣ် ပမ့ၢ်မၤဝဲဒၣ်ကညီကၠိတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အဝဲပသ့ၣ်ညါနီၤ ပဒီပုၢ်ဝဲၢ်ခွါန့ၣ် တအိၣ်ဆူၣ်ဘၣ် တၢ်အိၣ်ဆူၣ်အိၣ်ချ့တလၢတပှဲၤဘၣ်. ဘၣ်ဆၣ်သနာ်က့န့ၣ် ထီဘိန့ၣ် သရၣ်မုၣ်န့ၣ် အိၣ်ဖျါထီၣ်လၢပသိးပကျါလီၤ. အိၣ်ဖျါဒီးအဝဲဟဲလီၤကိးဆၢကိးကတီၢ်ဒဲး တကးဒံးဘၣ်အဝၤန့ၣ် ဆီၣ်ထွဲအီၤဟဲဃုာ်နီၤ ဟဲပာ်ထွဲ လၢပတၢ်ဖံးတၢ်မၤဟ့ၣ်ဂံၢ်ဟ့ၣ်ဘါပှၤအိၣ်ဖျါဒီးပှၤနီၤ ပလဲၤယနီၣ်ဘၣ်လၢမူဟိကတနံၤ ပလဲၤဝဲဒၣ်လၢကၠိသရၣ်တၢ်ရ့လိာ်မုာ်လိာ်န့ၣ် ဖးယံာ်ညါ တၢ်ခုၣ်တၢ်ဂိၤနီၤ ဘၣ်ဆၣ်သနာ်က့ဝဲအိၣ်ဖျါဒီးပှၤ လဲၤဒီးပှၤသူၣ်ဖှံသးညီဒီးပှၤနီၤ ဒီးမ့ၢ်တၢ်ဂံၢ်တၢ်ဘါဒိၣ်မးနီၤ လၢပထံၣ်ဘၣ်လၢဒီမါဝၤခံဂၤတၢ်လဲၤသဃဲၤ ဒီးမ့ၢ်တၢ်သးအုးတၢ်သးတမုာ်ဘၣ်ဖးဒိၣ် ပသ့ၣ်ညါလၢတၢ်လီၤမုၢ်လီၤမၢ်ဒ်အံၤအသိး တမ့ၢ်ထဲလၢဟံၣ်ဖိဃီဖိအဂီၢ်ဘၣ် လၢပှၤတဝၢအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်မ့ၢ်ဂ့ၤ, လၢတံၤသကိးမ့ၢ်ဂ့ၤ, မ့ၢ်တၢ်တခါလၢပသးတမုာ်ဃုာ်ဘၣ်နီၤ, ပသးအုးဒိၣ်မးနီၤ, ဘၣ်ဆၣ်သနာ်က့ဒီးဒ်ပတဲတ့ၢ်လၢမူခိၣ်အသိးနီၤ, ကစၢ်ယွၤတၢ်သုးတၢ်ကျဲၤသ့ၣ်တဖၣ်န့ၣ်ဒီး ပဘၣ်တူၢ်လိာ်အီၤနီၤ, အဃိသတးန့ၣ် အဝဲတဟါညါအံၤန့ၣ် ပသးမုာ်လၢပဟံးန့ၢ်တၢ်ဆၢကတီၢ်လၢပဟဲဆၢဂ့ၤဆၢဝါဘၣ်နီၤ, ပဟံၣ်ဖိဃီဖိနီၤ, ပသရၣ်မုၣ်နီၤ, ပမ့ၢ်တလၢတပှဲၤဘၣ်ဆၣ်သနာ်က့နီၤ, ပပာ်ဖှိၣ်သးတန့ၢ်ခဲလၢာ်ဘၣ်, ဘၣ်ဆၣ်ဖဲလၢအန့ၣ်တလီၢ်န့ၣ်ဒီး ပဟဲနီၤ, ပဟဲဒီးအဝဲပနာ်သပှၢ်ကတၢၢ်လၢကမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢ အဝဲအနီၢ်ကစၢ်ဒၣ်ဝဲအဂီၢ် တၢ်ဘျုးဒိၣ်မးနီၤ, တၢ်ဆၢကတီၢ်စံးဘျုးကစၢ်ယွၤလၢယန့ၢ်ဘၣ်တၢ်ဆၢကတီၢ်ဒ်အံၤလီၤနီၤ. ယဟဲလၢယတဲလၢတၢ်ဆၢကတီၢ်ဒ်အံၤန့ၣ် ယဟဲမၤ ယဟဲန့ၢ်ဘၣ်ဖဲယဟဲအိၣ်တၢ်လီၢ်ဖဲဖဲအံၤလီၤမး. လၢယအိၣ်ဒဲကဝီၤပှၤဆၢကတီၢ်န့ၣ် တၢ်ဒ်အံၤန့ၣ် ပတမၤကြီဘၣ်, အါတက့ၢ်ပှၤမၢလၢသရၣ်ဒိၣ်သမၢ်ထီဒီး ပှၤကညီမ့ၢ်တအိၣ်လၢၤတဂၤန့ၣ် ပာ်လီၤတသီဒီးခံသီယဲန့ၣ်လီၤမး. မ့ၢ်ဖဲအီၤဒုးဒီနွံ တနွံခံနွံအဃိ သရၣ်ဒိၣ်မ့ၢ်တအိၣ်လၢၤလီၤ ဒုးဘၣ်က့ၤသရၣ်ဖိက့ၤသီပှၤအဃိန့ၣ် တၢ်ဆၢကတီၢ်တၢ်ဒ်န့ၣ် ယဟဲမၤလိဘၣ်ဒၣ်ဖဲ ယဟဲအိၣ်ဒၣ်ဖဲဖဲအံၤလီၤနီၤ. လၢယဟံးန့ၢ်တၢ်ဆၢကတီၢ်ဒ်အံၤနီၤ, ဘၣ်မနုၤအဃိလဲၣ် ပတဲလၢဟံၣ်ဖိဃီဖိနီၤ ပအိၣ်ဘၣ်ဃုာ်လၢပဖိသၣ်ဃးဒီးဖျိပာ်န့ၣ် ကဲဒၣ်ပတသဝီဃီ ပတပူၤဃီထၢဃီအဃိန့ၣ် လၢတၢ်လီၤမၢ်တဘျီညါ လၢယကျိာ်န့ၣ် ယတူၢ်ဘၣ်လၢ တၢ်ဆၢကတီၢ်လၢဃုသီတီၢ်ပူၤ သရၣ်ဒိၣ်မ့ၢ်တမၢယၤ မ့ၢ်တအဲၣ်ဒိးမၢယၤနာ်က့ ယကစၢ်အဲၣ်ဒိးဂုာ်န့ၢ်ဒီး ယကစၢ်အဲၣ်ဒိးရဲၣ်လီၤဒီးသးလၢ ဆၢကတီၢ်ဒီးတဟါညါအံၤမး. အဃိလံာ်စီဆှံဒ်ပှၤဖးဖျါတ့ၢ်အဂီၢ်အသိးလီၤနီၤ, ပသ့ၣ်ညါလၢ ပတၢ်အိၣ်မူလၢဟီၣ်ခိၣ်ချၢဃံန့ၣ် အိၣ်ဒီးတၢ်ဒၣ်အဆၢကတီၢ်အကတီၢ်ဒၣ်ဝဲနီၤ. အဃိယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် ယွၤအဆၢကတီၢ်န့ၣ် မ့ၢ်ဆၢကတီၢ်လၢအဘၣ်လီၤ. ယွၤအဆၢကတီၢ်န့ၣ် မ့ၢ်ဆၢကတီၢ်လၢအဘၣ်လီၤနီၤ. ပသ့ၣ်ညါလၢပတၢ်အိၣ်မူန့ၣ် ပတဲလၢ ပအိၣ်ဒီးအဆၢကတီၢ်တကတီၢ်ဘၣ်တကတီၢ် စးလၢပအိၣ်ဖျဲၣ်လီၤ, ပဒိၣ်ထီၣ်တဆီတဆီ ပမုၣ်ကနီၤထီၣ်လီၤ, ပပိာ်သးခွါထီၣ်လီၤ, ပဆီဂံၢ်ဆီဘါ ပအိၣ်ဒီးဖိပလံၤ, ပတဲတဘျီတခီၣ်န့ၣ် တဟီယၤန့ၣ် တဘျီခီ ယအဲၣ်ဒိးဟဲက့ၤလၢဖိသၣ်ဆၢကတီၢ်, လၢမုၣ်ကနီၤဆၢကတီၢ်, လၢဒိၣ်ထီၣ်သီဆၢကတီၢ်နာ်က့ ဆၢကတီၢ်သ့ၣ်တဖၣ်န့ၣ် ပတဲလဲၤပူၤကွံာ်ပှၤ ပအဲၣ်ဒိးက့ၤ ပအဲၣ်ဒိးက့ၤအိၣ်နာ်က့န့ၣ် ပက့ၤတသ့လၢၤဘၣ်. ထဲတမံၤခံန့ၣ် ဆၢကတီၢ်ကအိၣ်ဒီးဒၣ်လၢပကဘၣ်က့ၤအဆၢကတီၢ်လီၤနီၤ. ပတဲတၢ်ဆၢကတီၢ်ဒ်အံၤန့ၣ် ပှၤတလီၤကီနီတဂၤဘၣ်နီၤ. နာ်က့န့ၣ် ဆၢကတီၢ်မ့ၢ်တုၤအိၣ်ပှၤဒ်အံၤန့ၣ် ပသ့ၣ်ညါလၢ ပဂ့ၢ်လိာ်အီၤတသ့ဘၣ်နီၤ. တၢ်သမူမုၢ်နံၤမတီၢ်လၢတခီဖျိ, တမ့ၢ်လီၤဆီ တအိၣ်လၢပစုပူၤ. အဝဲမၤလၢ technique ဘၣ်ယဲ ယၤဒၣ်ဝဲဖီၣ်နၢ်မ့ၢ်န့ၢ်န့ၣ်, ယကဲလဲၤဖီၣ်နၤထံၣ်, လဲၤဖီၣ်န့ၣ်, မၤမ့ၢ်ကနၤ, နံၤတဂ့ၤနီၤ, ဝါ, ဝါ, နမဲာ်တဂၢၢ်နီတစဲးလဲၣ်. တဟါန့ၣ်, နတၢ်န့ၣ်ဘၣ်မ့ၢ်နလဲၤဒိးထီၣ်ခီၣ်လၢ, နတဖီၣ်ယဲအံၤဒီး နမၤဝံၤလီၤဒ်အဝဲက့ၤမၤနီၤ သုက့ၤအတဲဒ်တဲက့ၤ ကနၣ်ကနၣ်, ဖီၣ်စုတခီလီၤ, တခီလီၤလၢမၤဖီၣ်ခံခီလီၤ, ခီလီၤ, ကနၣ်တဲလီၤ ယိ, ယိ, Two, one, go! အဝဲဆိကမိၣ်လၢကဖီၣ်ဝဲလၢလီၢ်တတီၤဝဲကၠီလၢ အစ့ၢ်ဝဲစါဝဲလၢကဖီၣ်လီၤဒီး လီၤတဲာ်ကၠိဝဲကၠီလၢ Is that the floor? Is that the mister? No. Is that radiation? No. Is that the candle? Yes. This is black magic. Yeah, I know that. I know that. I know that. Yeah, I think I know that. Go, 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 go. Black and death. No, red, red magic. Red, black magic. Red magic, no? Red, red. Okay, yeah. Is that the clock? No. Is that the picture? No. No. Is that the signature? Yes. You don't get it.